ဒဲး တနံၤညါအံၤန့ၣ် လါ December 29 သီ 2020 မ့ၢ်ဝဲဒၣ် Tuesday မုၢ်ပျဲၤ ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမွဲကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် တနံၤတနံၤန့ၣ် ပိာ်မုၣ်လၢအကထိသ့ၣ်တဖၣ်လၢ Pakistan န့ၣ် တၢ်မၤန့ၢ်ဆူၣ်အီၤလၢ ကကဲထီၣ်ဝဲဒၣ် Muslim န့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, တဲဒၣ်ကိးနံၤဒဲးန့ၣ်နီၤ ပိာ်မုၣ်လၢအကထိသ့ၣ်တဖၣ် လၢအမ့ၢ်ဝဲဒၣ် religious minority နီၤ, လၢအမ့ၢ်ဒၣ်တၢ်ဘူၣ်တၢ်ဘါလၢ Hindu မ့ၢ်ဂ့ၤ ခရံာ်ဖိသ့ၣ်တဖၣ်မ့ၢ်ဂ့ၤ လၢအအိၣ်ဝဲဒၣ်လၢ အဝဲန့ၣ် Pakistan နီၤ, Pakistan ထံကီၢ်န့ၣ် အါတက့ၢ်ထံဖိကီၢ်ဖိသ့ၣ်တဖၣ်မ့ၢ်ဒၣ် Muslim အဃိသတးန့ၣ် ပိာ်မုၣ်သ့ၣ်တဖၣ်န့ၣ်နီၤ ဘၣ်တၢ်မၢန့ၢ်ဆူၣ်အီၤလၢနီၤ ကဘၣ်ကဲထီၣ်က့ၤဝဲဒၣ်နီၤ ကဘၣ်ဆီတလဲဝဲဒၣ်တၢ်စူၢ်တၢ်နာ်ဆူအံၣ်စလၣ်တၢ်ဘူၣ်တၢ်ဘါန့ၣ်လီၤနီၤ. ဒီးတၢ်ဝဲအံၤန့ၣ်နီၤ အါတက့ၢ်န့ၣ်နီၤ မ့ၢ်ဝဲဒၣ်ခီဖျိလၢအဝဲသ့ၣ်အဲၣ်ဒိးမၤန့ၢ်ဆူၣ်ဝဲဒၣ်ပိာ်မုၣ်သ့ၣ်တဖၣ်လၢ ကဆီဟံၣ်ဆီဃီမ့ၢ်နီၤ, ဒီးအါတက့ၢ်မ့ၢ်ဒၣ်ပိာ်မုၣ်လၢအသးနံၣ်တပှဲၤဘၣ်တဖၣ်န့ၣ်လီၤနီၤ. ဒီးပှၤဟူးဂဲၤတၢ်လၢ human right နီၤ activist လၢအအိၣ်ဝဲဒၣ်လၢ Pakistan န့ၣ်နီၤ တဲဒၣ်တၢ်သ့ၣ်တဖၣ်အံၤန့ၣ်နီၤ ဖဲလၢ lockdown ဒံးအဆၢကတီၢ်နီၤ ခီဖျိလၢ coronavirus တၢ်ဆူးတၢ်ဆါဃၣ်ရၤလီၤသး ဒီးအဝဲန့ၣ်ထံကီၢ်မၤဒၣ် lockdown မ့ၢ်ဂ့ၤနီၤ မၤဃံဒၣ်တၢ်ဘျၢလၢတၢ်ဟးထီၣ်က့ၤလီၤမ့ၢ်ဂ့ၤ ကၠိကီၢ်သ့ၣ်တထီၣ်ဘၣ်န့ၣ် ပိာ်မုၣ်သ့ၣ်တဖၣ်အိၣ်ဝဲဒၣ်လၢဟံၣ်န့ၣ်နီၤ တၢ်အဝဲန့ၣ်ဖီၣ်နီၤ တၢ်စံၣ်ကၠီၤခူသူၣ်အီၤနီၤ မ့ၢ်ဝံၤန့ၣ်နီၤ တၢ်မၢန့ၢ်ဆူၣ်ဆီတလဲဝဲဒၣ်တၢ်ဘူၣ်တၢ်ဘါတၢ်စူၢ်တၢ်နာ်ဒီးတၢ်ဖျီန့ၢ်ဆူၣ်အီၤန့ၣ် ကဲထီၣ်ဝဲဒၣ်အါဒိၣ်န့ၢ်ဒံးအလီၢ်န့ၣ်လီၤနီၤ. ဒီး US Commission လၢအမ့ၢ်ဝဲဒၣ် International Religious Freedom နီၤ လၢအမၤတၢ်လၢ Pakistan ဖဲန့ၣ်န့ၣ်နီၤ အတဲဝဲဒၣ်နီၤ ပိာ်မုၣ်ဖိသၣ်သ့ၣ်တဖၣ်လၢ အကဲဝဲဒၣ် Hindu မ့ၢ်ဂ့ၤနီၤ Christian မ့ၢ်ဂ့ၤ ဒီး Sikh တၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤနီၤ တဲဒၣ်တၢ်စံၣ်ကၠီၤခူသူၣ်အီၤ ဘျီဒ်န့ၣ်နီၤ တၢ်မၤန့ၢ်ဆူၣ်ဝဲဒၣ်လၢနီၤ ကကဲထီၣ်ဝဲဒၣ် Islam နီၤ တၢ်ဘူၣ်တၢ်ဘါ မ့ၢ်ဝံၤန့ၣ် တၢ်ဖျီန့ၢ်ဆူၣ်ဝဲဒၣ်အီၤနီၤ ဒီးတဲဝဲဒၣ်နီၤ ပိာ်မုၣ်သ့ၣ်တဖၣ်န့ၣ်နီၤ ညီနုၢ်န့ၣ်မ့ၢ်နီၤ ပှၤလၢအစံၣ်ကၠီၤန့ၣ် မ့ၢ်ဝဲဒၣ်ဒ်သိးပှၤလၢအကဲဒၣ်အဘူးတံၢ်ဆွေမျိုးသ့ၣ်နီၤ ဘျီဒ်န့ၣ် ကဲဝဲဒၣ်ဒ်သိး powerful landlords နီၤ ဒ်သိး apartment ကစၢ်သ့ၣ် ဟံၣ်ကစၢ်သ့ၣ်နီၤ လၢအကျိၣ်အိၣ်စ့အိၣ်သ့ၣ်နီၤ ဒ်သိးပှၤဟ့ၣ်အီၤဟံၣ်လၢကီၢ်လဲၣ်မ့ၢ်တန့ၢ်ဘၣ်သ့ၣ်မ့ၢ်ဂ့ၤနီၤ အဝဲသ့ၣ်စံၣ်ကၠီၤခူသူၣ်ဝဲပိာ်မုၣ်သ့ၣ်တဖၣ်နီၤ လၢအမ့ၢ်ဝဲဒၣ် တၢ်ဘူၣ်တၢ်ဘါဃါဃၢၤသ့ၣ်နီၤ ပှၤခရံာ်ဖိနီၤ Hindus ဘျီဒ်န့ၣ် Sikh သ့ၣ်တဖၣ်နီၤ မၢဝဲဒၣ်တၢ် ဆီတလဲအတၢ်စူၢ်တၢ်နာ်ဆူ Islam ဒီးဒ်န့ၣ် ဖျီန့ၢ်ဆူၣ်ဝဲဒၣ်လၢပှၤလၢအသးပှၢ်သ့ၣ်နီၤ လၢအမါအိၣ်လံတဂၤခံဂၤသ့ၣ်တဖၣ်န့ၣ်နီၤ ဒီးအတဲဝဲဒၣ်မ့ၢ်နီၤ အဝဲအံၤန့ၣ်မ့ၢ်ဝဲဒၣ်ကျဲတဘိလၢအဝဲသ့ၣ်မၤအီၣ်ဝဲဒၣ်ကျိၣ်စ့မ့ၢ်နီၤ ဒ်သိးမၢဝဲဒၣ်အဝဲန့ၣ်ပှၤလၢ အကဲဝဲဒၣ်ဘူးတံၢ်ဆွေမျိုးဧါနီၤ ကစံၣ်ကၠီၤခူသူၣ်ပိာ်မုၣ်တဖၣ်နီၤ တၢ်ဟ့ၣ်အီၤစ့မ့ၢ်နီၤ ဘျီဒ်န့ၣ် Islam တၢ်ဘူၣ်တၢ်ဘါသရူးသရၣ်သ့ၣ်တဖၣ်န့ၣ်နီၤ ပှၤဟ့ၣ်အီၤစ့လၢ ကဆီတလဲဒၣ်ပှၤသ့ၣ်တဖၣ်တၢ်စူၢ်တၢ်နာ်နီၤ ဆီမၢန့ၢ်ဆူၣ်အီၤနီၤ မ့ၢ်ဝံၤဖျီန့ၢ်ဆူၣ်အီၤသ့ၣ်တဖၣ်အံၤနီၤ ဒီးတဲဒၣ်တၢ်သ့ၣ်တဖၣ်အံၤန့ၣ်နီၤ လီၢ်ကဝီၤပၢၤကီၢ်သ့ၣ်မ့ၢ် ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ် အဝဲသ့ၣ်တခဲဘၣ်နီၤ အဝဲသ့ၣ်တဖၣ်စ့ၢ်ကီးမ့ၢ်ဒၣ်ပှၤအီၣ်ကဘျံးကဘျၣ်တၢ်လၢတၢ်သ့ၣ်တဖၣ်အပူၤအဃိသတးန့ၣ်နီၤ အဝဲသ့ၣ် တၢ်မ့ၢ်ကဲထီၣ်န့ၣ်နီၤ ပိာ်မုၣ်သ့ၣ်တဖၣ်ဟံၣ်ဖိဃီဖိမ့ၢ်ဃ့လၢဒ်သိးပၢၤကီၢ်နီၤ ကဃိထံသ့ၣ်ညါန့ၣ် အဝဲသ့ၣ်တဃိထံသ့ၣ်ညါဘၣ် အဝဲသ့ၣ်တတူၢ်လိာ်ဝဲဘၣ်ဒီးတ investigate ဝဲဘၣ်နီၤ. ဒီးပှၤလၢအဟူးဂဲၤတၢ်လၢအမ့ၢ်ဒၣ် Jibran Nasir နီၤ လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ်နီၤ ကိးဝဲဒၣ်ပှၤမၤတၢ်တဖၣ်န့ၣ် mafia မ့ၢ်နီၤ နးလ့တဖုမ့ၢ်နီၤ ကဲသးအဝဲသ့ၣ်ဘၣ်ဘျုးဝဲဒၣ်လၢတၢ်ဒံးဖီခိၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ အဝဲသ့ၣ်အဖီတၢၣ်န့ၣ်နီၤ ကမၤဒံးဝဲဒၣ် virgin brides နီၤ တလါမုၢ်ပိာ်မုၣ်လၢ ကဲဝဲဒၣ် ပိာ်မုၣ်လၢပှၤတမံဃုာ်ဘၣ်န့ၣ် နီတဘျီပိာ်မုၣ်စီဆှံဒ်န့ၣ်သ့ၣ်တဖၣ်နီၤ. ဒီးတဲဝဲဒၣ်လၢအဝဲန့ၣ် Pakistan ထံကီၢ်န့ၣ်နီၤ ထံဖိကီၢ်ဖိနီၣ်ဂံၢ်အိၣ်ဝဲဒၣ် အကကွဲၢ် 220 နီၤ 220 million လၢအကျါန့ၣ်နီၤ တၢ်ဘူၣ်တၢ်ဘါလၢအမ့ၢ်ဒၣ်အဆံးသ့ၣ်တဖၣ်န့ၣ် မ့ၢ်ဝဲဒၣ် 3.6% မ့ၢ်နီၤ 3.6% န့ၣ် မ့ၢ်ဝဲဒၣ်ဒ်သိး ပှၤခရံာ်ဖိသ့ၣ် Hindu သ့ၣ် ဒီးအဝဲန့ၣ် Sikh တၢ်ဘူၣ်တၢ်ဘါသ့ၣ်တဖၣ်သ့ၣ်နီၤ. ဒီးအဝဲန့ၣ် ပှၤသ့ၣ်တဖၣ်န့ၣ်နီၤ တဲဝဲဒၣ်တၢ်ကွၢ်တလီၤအီၤ ဒီးတၢ်မၤန့ၢ်ဆူၣ်အီၤလၢကျဲဒ်အံၤန့ၣ် အိၣ်ဝဲဒၣ်အါမးနီၤ. ဒီးလၢတၢ်လီၢ်နီၤ လီၢ်ကဝီၤလၢအမ့ၢ်ဝဲဒၣ် Kashmir တၢ်လီၢ်ဖဲန့ၣ်လၢအအိၣ်ဝဲဒၣ်လၢကလံၤထံးနီၤ Sikh ကီၢ်ဆၣ်ဖဲန့ၣ်န့ၣ်နီၤ တဲဒၣ် ပှၤပိာ်မုၣ် 13 နံၣ်ဖိလၢအမံၤမ့ၢ်ဒၣ် Sonia Kumari နီၤ တဲဒၣ်ဘၣ်တၢ်စံၣ်ကၠီၤခူသူၣ်အီၤနီၤ ဘျီဒ်န့ၣ် လၢခံတနံၤဝံၤန့ၣ် အမိၢ်အပၢ်န့ၣ်နီၤ လဲၤ report ထီၣ်ဝဲဒၣ်လၢပၢၤကီၢ်မ့ၢ်နီၤ, ဒ်သိးလၢကဃုက့ၤဝဲဒၣ်အဖိမုၣ်နီၤ. ဘျီဒ်န့ၣ် အဝဲဃ့ထီၣ်ဝဲဒၣ်ပၢၤကီၢ်သ့ၣ်နီၤ, လဲၤဝဲဒၣ်လၢပၢၤကီၢ်ရူန့ၣ်နီၤ, အနံၤလၢအသီ 10 သီပူၤနီၤ, လဲၤဃ့တၢ်မၤစၢၤနီၤ, ပၢၤကီၢ်တမၤစၢၤအီၤဘၣ်. လၢခံန့ၣ် အဝဲသ့ၣ်မၤဝဲဒၣ် video မ့ၢ်နီၤ, မၤဝဲဒၣ် video ဒီးပာ်ထီၣ်ဝဲဒၣ်လၢအဝဲန့ၣ် social media ပူၤ မၤဝဲဒၣ် video ဃ့ထီၣ်ဝဲဒၣ် video ဒီးတဲဝဲဒၣ်ဒ်လဲၣ်နီၤ, for the sake of God နီၤ, လၢကစၢ်ယွၤအမံၤနီၤ, the Quran, whatever you believe နီၤ, နလံာ်စီဆှံ Quran တၢ်လၢနနာ်မ့ၢ်ဂ့ၤနီၤ, please return my daughter ဝံသးစူၤနီၤ, ဟဲက့ၤစိာ်န့ၢ်က့ၤယဖိမုၣ်နီၤ. She was forcibly taken from our home နီၤ, တဲဒၣ်အဝဲန့ၣ်နီၤ တၢ်စံးကၠီန့ၢ်ဆူၣ်အီၤနီၤ, ဒ်သိးလၢ တၢ်စံးကၠီန့ၢ်ဆူၣ်အီၤလၢပဟံၣ်မ့ၢ်နီၤ. ဘၣ်ဆၣ်ဒီးနီၤ အတဲဒၣ် ပှၤ Hindu ပှၤဟူးဂဲၤတၢ်ဖိလၢအတအဲၣ်ဒိးပာ်ဖျါထီၣ်အမံၤတဲဝဲဒၣ်နီၤ, ခီဖျိဝဲဒၣ်လၢ ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ပျံၤစ့ၢ်ကီးဝဲဒၣ်နီၤ, အဝဲန့ၣ်ပှၤ အကဲဝဲဒၣ် landlord မ့ၢ်နီၤ, ဟံၣ်ကစၢ်နီၤ, ဒ်သိးဟီၣ်ခိၣ်ကစၢ်နီၤ, ပျံၤဘၣ်စ့ၢ်ကီးဝဲဒၣ်နီၤ. ဒီးလၢခံန့ၣ်နီၤ အဝဲန့ၣ်ဟံၣ်ကစၢ်ဝဲန့ၣ်နီၤ မၢဝဲဒၣ် asylum န့ၣ် ဆူၣ်ဝဲဒၣ်လံာ်လၢနီၤ, ပိာ်မုၣ်ဝဲန့ၣ်နီၤ, အဝဲန့ၣ် အသးအိၣ်ဆီတလဲဝဲဒၣ်တၢ်စူၢ်တၢ်နာ်ဒီးဝဲလၢအကစၢ်သးအိၣ်ဆီတလဲဝဲဆူ အဝဲန့ၣ် Islam တၢ်ဘူၣ်တၢ်ဘါဒၣ်ဝဲ. ဒီးခဲအံၤန့ၣ်နီၤ ပှၤဖျီလၢပှၤပိာ်ခွါသးနံၣ် 36 နံၣ်တဂၤလၢအဖိအိၣ်ဝဲဒၣ်ခံဂၤနီၤ. အဃိသတးန့ၣ် လၢခံန့ၣ် အမိၢ်ပၢ်န့ၣ်မ့ၢ်နီၤ အဝဲန့ၣ် အပျၢ်စုပျၢ်ခီၣ်မ့ၢ်နီၤ အမၤတဘၣ်လၢၤဘၣ်. ဘၣ်မနုၤဃိလၢပှၤလၢအစံးကၠီခူသူၣ်အီၤန့ၣ် ကဲဝဲဒၣ် ဟီၣ်ခိၣ်ကစၢ်နီၤ, ဟံၣ်ကစၢ်မ့ၢ်လၢပှၤလၢအဝဲငါအိၣ်ဝဲဟံၣ်အဖါမဲာ်ကစၢ်ဒၣ်ဝဲနီၤ. မ့ၢ်ဝံၤန့ၣ် မၢဝဲဒၣ်ကွဲးန့ၢ်ဆူၣ်ဝဲဒၣ်လံာ်လၢ ပိာ်မုၣ်ဝဲအံၤန့ၣ် အကစၢ်သးအိၣ်ဆီတလဲဝဲဒၣ်တၢ်ဘူၣ်တၢ်ဘါလီၤနီၤ. အဃိသတးန့ၣ် ပှၤမၤသ့နီတမံၤဘၣ်မ့ၢ်နီၤဒ်န့ၣ် ဒီး မိၢ်ပၢ်နာ်က့သ့ၣ်ညါဝဲဒၣ်လၢတမ့ၢ်လၢပှၤကမၤစၢၤဘၣ်အဃိသတးန့ၣ် အဝဲသ့ၣ်ပျၢ်စုပျၢ်ခီၣ်နီၤ. ဒ်န့ၣ်အသိးနီၤ အဝဲန့ၣ်ပှၤခရံာ်ဖိသးစၢ်မုၣ်စ့ၢ်ကီး အသးနံၣ်အိၣ် 13 နံၣ်နီၤ, အမံၤမ့ၢ်ဝဲဒၣ် Arzu Raja နီၤ, ဒီးအိၣ်ဝဲဒၣ်လၢ Central Karachi နီၤ, ဝ့ၢ် Karachi ခၢၣ်သးဖဲန့ၣ် ဒီးတဲဝဲဒၣ်မ့ၢ်နီၤ အမိၢ်ပၢ်သ့ၣ် report ထီၣ်ဝဲဒၣ်လၢအဝဲဟးလီၤမၢ်မ့ၢ်နီၤ. လၢခံန့ၣ် ခံသီပူၤကွံာ်လီၢ်ခံန့ၣ်နီၤ အဝဲန့ၣ် ပှၤဘၣ်မူဘၣ်ဒါတဲပျးအီၤလၢအဖိမုၣ်န့ၣ်မ့ၢ်နီၤ ဆီတလဲအတၢ်စူၢ်တၢ်နာ်ဆူ Islam ဒီးဖျီအသးလၢပှၤပိာ်ခွါသးပှၢ်အသးနံၣ်အိၣ် 40 နီၤ, လၢအကဲဝဲဒၣ်ပှၤလၢအအိၣ်လၢအဟံၣ်ခီၣ်ထံးလီၤမ့ၢ်နီၤ. ဒီးအဝဲန့ၣ်ပှၤဖျီအီၤဘျီဒ်န့ၣ် ဆီတလဲဝဲဒၣ်အသးနံၣ်နီၤ, လၢလံာ်တၢ်ဖျီအီၤန့ၣ် လၢအသးနံၣ်အိၣ် 19 နံၣ်, ဘၣ်ဆၣ်ဒီးနီၢ်ကီၢ်န့ၣ် ပိာ်မုၣ်ဝဲန့ၣ်အိၣ် 13 နံၣ်လီၤနီၤ. ဒီးအတဲဒၣ်လၢ Sindh Province ဖဲန့ၣ်န့ၣ်နီၤ နကဖျီသးနီၤ, ပိာ်မုၣ်လၢကဖျီသးန့ၣ် အသးနံၣ်ကဘၣ်ဝဲဒၣ် 18 နံၣ်ဆူအဖီခိၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ ပှၤလၢအဖျီတၢ်သ့ၣ်နီၤ လံာ်အီၣ်လီအီၣ်တၢ်နီၤ, ပှၤလၢအဖျီတၢ်မံၤမ့ၢ်ဒၣ် Qazi Ahmed Mufti Jarrah န့ၣ် အကဲဝဲဒၣ် Muslim တၢ်ဘူၣ်တၢ်ဘါသရၣ်ကန့ၣ်မ့ၢ်နီၤ. အတဲဝဲဒၣ် အဝဲန့ၣ်ဟးဖျီဝဲဒၣ်ပှၤဖိသၣ်လၢအသးနံၣ်တပှဲၤဒ်သ့ၣ်အိၣ်အါမးနီၤ, ဘျီဒ်န့ၣ် မၤန့ၢ်ဆူၣ်ဝဲဒၣ်လၢကဆီတလဲတၢ်စူၢ်တၢ်နာ်နီၤ. ဒီးပၢၤကီၢ်ဒၣ်ဝဲနီၤ အဝဲန့ၣ် ထုးထီၣ်ဃာ်ဒၣ် warrant လၢအဝဲဟးဖျီန့ၢ်ဆူၣ်ပှၤဖိသၣ်ဒ်အံၤ ဘၣ်ဆၣ်ဒီးနီၤ အဝဲစဲးမၤဒ်တၢ်တၢ်ဒ်လီၤ. ဒီးဖဲလၢအဝဲန့ၣ် တၢ်ကစီၣ်ဘၣ်ဃးဝဲဒၣ်လၢအဝဲဖျီန့ၢ်ဆူၣ်ဝဲဒၣ်နီၤ ခရံာ်ဖိသးစၢ်မုၣ် Arzu Raja ဟူထီၣ်သးလီၤဒီးပှၤထၢတၢ်ကစီၣ်သ့ၣ်လဲၣ်န့ၣ် အဝဲစံၣ်ခူသူၣ်ဝဲနီၤ, အဝဲစံၣ်လီၤခူသူၣ်ဝဲဒၣ်လၢဟံၣ်လီၢ်ခံတပၤမ့ၢ်နီၤ. ဒီးပှၤလၢအဖျီသးဒီးအဝဲန့ၣ်ပိာ်မုၣ်ဖိသၣ်ဝဲန့ၣ်အီၤဒ်န့ၣ်နီၤ တဲဝဲဒၣ်မ့ၢ်နီၤ, သးဖျီသးန့ၣ် သးဖျီသးလီၤလၢပှၤလၢအသးနံၣ်ပှဲၤလီၤ. ဘၣ်ဆၣ်ဒီးတဲဒၣ် နမ့ၢ်ကွၢ်ဝဲဒၣ်လၢ Islam တၢ်ဘူၣ်တၢ်ဘါန့ၣ်နီၤ, နဟံးနမါလၢအသးနံၣ် 14 နံၣ် 15 နံၣ်သ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ. ဒီး Arzu အမိၢ်လၢအမ့ၢ်ဒၣ် Rita Raja နီၤ, အတဲဒၣ်နီၤ, အဝဲလဲၤ report ထီၣ်လၢပၢၤကီၢ်အိၣ်နီၤ, ဘၣ်ဆၣ်ဒီးပၢၤကီၢ်န့ၣ်မ့ၢ်နီၤ, တဟံးန့ၢ်တၢ်ဂ့ၢ်အရ့ဘၣ်, တဟံးန့ၢ်တပာ်ဝဲလၢအရ့ဒိၣ်ဒီးတမၤဃုာ်အီၤဘၣ်နီၤ. လၢခံန့ၣ် အဝဲမၤဒၣ် video ဒီးပာ်ထီၣ်ဝဲဒၣ်လၢ social media ဖဲန့ၣ်န့ၣ်နီၤ, viral မ့ၢ်နီၤ, ပတဲတၢ်လၢပှၤကွၢ်ဒီဒူၣ်ဒီထၢဒီးပှၤ share ဒီဒူၣ်ဒီထၢ ပှၤထံၣ်ဒီဒူၣ်ဒီထၢန့ၣ်နီၤ, အဝဲန့ၣ် စးထီၣ်ဖဲန့ၣ်မးန့ၣ်နီၤ, ပၢၤကီၢ်န့ၣ်နီၤ, ဖီၣ်ဝဲဒၣ်အဝဲန့ၣ် ပှၤလၢအဖျီန့ၢ်ဆူၣ်တၢ်တဂၤန့ၣ်မ့ၢ်နီၤ. ဒီးအဝဲန့ၣ် ဘၣ်ဆၣ်ဒီးနီၤ, Arzu အမိၢ်န့ၣ်တဲဝဲဒၣ်မ့ၢ်နီၤ, အဖိမုၣ်န့ၣ်မ့ၢ်နီၤ, သးကိးက့ၤဝဲအီၤတဟဲက့ၤလၢဟံၣ်ဘၣ်နီၤ, တအဲၣ်ဒိးဟဲက့ၤလၢဟံၣ်ဘၣ်, ဘၣ်မနုၤဃိလဲၣ်နီၤ, တဲဒၣ်အပျံၤဘၣ်ဝဲဒၣ်အဝၤဒီးအဟံၣ်ဖိဃီဖိသ့ၣ်နီၤ, ကမၤဆူၣ်အီၤကမၤဒၢအီၤအဃိသတးန့ၣ်နီၤ, အဟဲက့ၤဝဲဒၣ်လၢဟံၣ်တဘူၣ်ဘၣ်နီၤ. အဝဲန့ၣ်နီၤ, ပိာ်မုၣ်ခံဂၤတဂၤ ဒီးပိာ်မုၣ်သၢဂၤတဂၤန့ၣ်နီၤ, အကဲစ့ၢ်ကီးပှၤခရံာ်ဖိလီၤနီၤ, အမံၤမ့ၢ်ဒၣ် Niha နီၤ, ဒီးအဝဲအသးနံၣ်အိၣ်စ့ၢ်ကီးဝဲဒၣ် 14 နံၣ်လီၤနီၤ. ဒီးအတဲဝဲဒၣ်မ့ၢ်နီၤ, တၢ်ကူၣ်တရံးအီၤဒီးလၢကဟံးဝဲဒၣ်အဝၤဒီးကဆီတလဲအတၢ်စူၢ်တၢ်နာ်နီၤ, ကဲထီၣ်သးဒ်လဲၣ်နီၤ, တဲဒၣ်လၢ အမုၢ်ဂၤနီၤ, အမုၢ်ဂၤလၢအဆီတလဲဝဲဒၣ်အတၢ်စူၢ်တၢ်နာ်ဆူ Islam နီၤ, အမုၢ်ဂၤန့ၣ်လၢအပူၤကွံာ်န့ၣ်ကဲဒၣ်ခရံာ်ဖိဒီးဟံးဝၤဒီးဆီတလဲဆူ Islam နီၤ, ဒီးဟဲတဲဝဲဒၣ်ဖိဒိၣ်မုၣ်မ့ၢ်နီၤ, တဲဝဲဒၣ်လၢအဝဲန့ၣ် အဖိခွါဆိက့မ့ၢ်နီၤ, အကလဲၤလၢတၢ်ဆါဟံၣ် ဒီးမၢဝဲဒၣ်အတၢ်လဲၤသကိးဒီးအီၤမ့ၢ်နီၤ, ဘျီဒ်န့ၣ် တုၤလၢအဝဲလဲၤဘျီဒ်န့ၣ်နီၤ, တမ့ၢ်လၢပှၤလဲၤကိးလၢတၢ်ဆါဟံၣ် ခူသူၣ်ဝဲဒၣ်အီၤနီၤ, မ့ၢ်ဝံၤန့ၣ်နီၤ, ပာ်ခူသူၣ်ဝဲအီၤနီၤ, မၢဝဲဒၣ်လၢအတၢ်ဖျီသးလၢပှၤသးပှၢ် 45 နံၣ်နီၤ, လၢအဖိအိၣ်ဝဲဒၣ် ခံဂၤသၢဂၤလၢအသးနံၣ်ပှၢ်ဒိၣ်န့ၢ်ဒံးအီၤဒံးနီၤ, ဘျီဒ်န့ၣ် အဝဲတအဲၣ်ဒိးဘၣ်နီၤ, အဝဲတဲဒၣ်လၢသးသးနံၣ်ဘီၣ်ဒံးလီၤနီၤ, သးတအဲၣ်ဒိးဟံးပှၤသးပှၢ်ဘၣ်, ဘျီဒ်န့ၣ် သးကဲပှၤခရံာ်ဖိမ့ၢ်နီၤ, သးအဲၣ်တၢ်သူၣ်ဝံၣ်သးဆၢဒီးလဲၤဘါယွၤမုၢ်နီၤ, တအဲၣ်ဒိးဆီတလဲတၢ်စူၢ်တၢ်နာ်ဘၣ်, ဘၣ်ဆၣ်ဒီးအမုၢ်ဂၤန့ၣ် ဒဲဝဲဒၣ်မဲာ်သးဒီး ကၢဃာ်ဝဲဒၣ်နီၤ, ကၢဃာ်ဝဲဒၣ်န့ၣ် တဘျုးသီညါနီၤ, လၢခံန့ၣ်နီၤ, မၢန့ၢ်ဆူၣ်ဝဲဒၣ်လၢအတၢ်ဆီတလဲအတၢ်စူၢ်တၢ်နာ်, မ့ၢ်ဝံၤန့ၣ် ဖျီန့ၢ်ဆူၣ်ဝဲဒၣ်လၢပှၤတဂၤန့ၣ်နီၤ, ဖျီန့ၢ်ဆူၣ်ဝဲဒၣ်, ဒီးပိာ်မုၣ်န့ၣ်နီၤ, အဝဲန့ၣ် နံၣ်ဟးန့ၣ်နီၤ, ဖဲလၢအဝဲက့ၤတဲပျးက့ၤဝဲဒၣ်တၢ်ကဲထီၣ်သးခါအံၤန့ၣ်နီၤ, အဝဲအမဲာ်ထံလီၤမ့ၢ်နီၤ, အမဲာ်ထံလီၤဘျီဒ်န့ၣ် အကလုၢ်နာ်က့တနီၤမ့ၢ်နီၤ, တဲဝဲဒၣ်လၢ သးဖျီသးဝံၤခီၣ်ထံးတၢတနၤန့ၣ်မ့ၢ်နီၤ, သးဝၤန့ၣ် ဟဲမံဃုာ်သးမ့ၢ်နီၤ, သးပျံၤတၢ်န့ၣ် သးကိးပသူညါမ့ၢ်နီၤ, အဃိသတးန့ၣ် တုၤလၢခဲခဲအံၤနီၤ, သးမံသ့ၣ်နီၤ, တၢ်ခံတနၤနၤ သးမံမီၢ်ပျီၢ်သီတဂ့ၤဘၣ်, သးဂဲၤထၢၣ်ကိးပသူဒ်န့ၣ်မ့ၢ်နီၤ, ဒီးခဲအံၤန့ၣ် အဝၤန့ၣ်လီၤဘၣ်ဝဲဒၣ်ဃိနီၤ, လၢအဝဲန့ၣ်တၢ်မူတၢ်ရၢတခါအဃိအဝဲ, ဘျီဒ်န့ၣ် အဝဲဃ့ဝဲဒၣ်အဝၤအဖိမုၣ်မ့ၢ်နီၤ, အဖိမုၣ်လၢအဒိၣ်န့ၣ် ဟဲဒ်သိးပှၤကၢဃာ်ဒၣ်ဝဲ ပှၤဟဲကၠီၤန့ၢ်အသးလီၤန့ၣ်, ဃ့ဝဲဒၣ်တဲဝဲဒၣ်မ့ၢ် မၤစၢၤသးဒ်သိးသးကစံၣ်ဖျိးမ့ၢ်နီၤ, ဘျီဒ်န့ၣ် ဃ့ဝဲဒၣ်တဘျုးဘျီမ့ၢ်နီၤ, ဃ့ဝဲဒၣ်တၢ်မၤစၢၤဒီးဃ့ကညးဝဲ, ဒီးလၢခံန့ၣ် အဝၤအဖိမုၣ်အဒိၣ်တဂၤန့ၣ်နီၤ, ဟ့ၣ်လီၤဝဲဒၣ်စ့န့ၣ် ရူပံၤ 5 ပီၢ်မ့ၢ်နီၤ, ကမ့ၢ်ဝဲဒၣ်စ့ dollar န့ၣ် 3 ဘးမ့ၢ်နီၤ, ဘျီဒ်န့ၣ် ဟ့ၣ်လီၤဝဲအဝဲတၢ်ကံးညာ်လၢအကပဲဘၢဝဲဒၣ်မဲာ်နီၤ, ဒ်သိး Muslim ပိာ်မုၣ်သ့ၣ်ဒီး အဝဲလဲၤစံၣ်ဝဲဒၣ်နီၤ, အဝဲလဲၤက့ၤစံၣ်ဝဲဒၣ်လၢအဟံၣ်နီၤ, ဒီးအဝဲက့ၤတုၤလၢအဟံၣ်န့ၣ်နီၤ, တဲဒၣ်လၢသးက့ၤတဲပျးသးမိၢ်သးပၢ်လၢတၢ်ကဲထီၣ်သးနီၤ, လၢသးမုၢ်ဂၤ ဟးကိးခူသူၣ်သး ဟးကိးန့ၢ်ဆူၣ်သးလံၣ်အီၣ်လီအီၣ်သး ဒီးမၢဆီတလဲတၢ်စူၢ်တၢ်နာ်ဒီးဖျီသးလၢပှၤတဂၤန့ၣ်နီၤ, ဘၣ်ဆၣ်ဒီးနီၤ အမိၢ်အပၢ်ဒၣ်ဝဲတတူၢ်လိာ်အီၤဘၣ်နီၤ, အမိၢ်အပၢ်တတူၢ်လိာ်လၢအီၤဘၣ်, အဃိသတးန့ၣ်နီၤ အဝဲလဲၤတဘၣ်က့ၤတဘၣ်ဘၣ်, အဃိသတးန့ၣ် ခဲအံၤန့ၣ်နီၤ အဝဲလဲၤအိၣ်ဝဲဒၣ်လၢ ပှၤခရံာ်ဖိသရိာ်တဖျၢၣ်လၢအအိၣ်ဝဲဒၣ်လၢ Karachi ဖဲန့ၣ်နီၤ, ဒီးပကွၢ်ထွဲပာ်စၢၤအီၤနီၤ, ဒီးတဲဒၣ်မုၢ်တနံၤမ့ၢ် သးအဲၣ်ဒိးက့ၤထီၣ်က့ၤကၠိဒံးမ့ၢ်နီၤ, မ့မ့ၢ်ဝဲဒၣ်လၢ နံၣ်ဟးအမိၢ်ဒီးအမုၢ်ဂၤသ့ၣ်နီၤ, ဒီးအဝဲန့ၣ် ပှၤထၢတၢ်ကစီၣ်မ့ၢ် ပှၤဟူးဂဲၤမ့ၢ် ဃ့ကတိၤတၢ်ဒီးက့ၤ interview အီၤနီၤ, အဝဲသ့ၣ်တတူၢ်လိာ်ဝဲဘၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ နံၣ်ဟးတဲဒၣ်မ့ၢ်နီၤ, တုၤလၢခဲခဲအံၤဒၣ်လဲာ်နီၤ သးမံမီၢ်ပျီၢ်သီဒံးတၢ်လီၤနီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ဘၣ်ဃးဒီးပိာ်မုၣ်နီၤ, လီၤဆီဒၣ်တၢ်ပိာ်မုၣ်လၢအကဲပှၤခရံာ်ဖိမ့ၢ်ဂ့ၤ, Hindu မ့ၢ်ဂ့ၤ, Sikh မ့ၢ်ဂ့ၤ လၢအအိၣ်ဝဲဒၣ်လၢ Pakistan သ့ၣ်တဖၣ်န့ၣ်နီၤ, တဲဒၣ် ကိးနံၤဒဲးန့ၣ် တၢ်မၤဆူၣ်အဝဲသ့ၣ်နီၤ, လၢပှၤပိာ်မုၣ်လၢအကထိသ့ၣ်တဖၣ်နီၤ, လၢကဆီတလဲအတၢ်စူၢ်တၢ်နာ်နီၤ, ကညိကွံာ်အတၢ်စူၢ်တၢ်နာ်, ဘျီဒ်န့ၣ်နီၤ တၢ်ဖျီန့ၢ်ဆူၣ်အီၤလၢပှၤလၢအသးပှၢ်ဒိၣ်န့ၢ်ဒံးအီၤနီၤ, အနံၣ် အကးတကးခံကးသ့ၣ်တဖၣ်နီၤ, အဃိသတးန့ၣ် တနံၣ်တနံၣ်န့ၣ် ကဲထီၣ်ဝဲဒၣ်လၢအကထိညါနီၤ, အဝဲအံၤန့ၣ်မ့ၢ်ဒၣ်တၢ်အဒိဖှိၣ်လၢအကဲထီၣ်လၢပှၤပိာ်မုၣ်နီၤ, လၢအဂၤလၢအကထိသ့ၣ်တဖၣ်အကျါတနီၤန့ၣ်လီၤနီၤ, ဒီးယဆၢမုၢ်လၢ်လၢတၢ်ကစီၣ်ဝဲအံၤနီၤ, ကဲထီၣ်ဝဲဒၣ်တၢ်လၢသုကနၣ်မုာ်ဒီးကဲဘျုးစ့ၢ်ကီးနီၤ, ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ် သးပ့ၤနီၣ် subscribe ပာ် channel တဂ့ၤနီၤ, မ့ၢ်ဝံၤန့ၣ် ဟ့ၣ်အ thumbs up ဒီးကွဲးလီၤ comment န့ၣ်တက့ၢ်. တၢ်ဘျုးကိးဂၤဒဲး.